လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ် အဝဲလီၤကမၢကမၣ်အိၣ်တခါန့ၣ်, တၢ်ကစီၣ်ခါကွဲးလီၤဝဲလၢ မတ္တိชน online ခိၣ်တီကွဲးလီၤဝဲ ระทึกกระแสน้ำเชี่ยวซัดเรือล่มกลางแม่น้ำโขง ทหารอากาศตรวจของต้องสงสัยจมน้ำสูญหาย ဘၣ်တဲကဘဲးဘဲးယိာ်ဖး တချ့မၤသး မၤသးတအဲၣ်ဘျ့ဘၣ် ခဲကီၢ်အစပဲးလ့ အတီစကိးန့ၣ် အထီၣ်အလီၤကကမၣ်ဘၣ်ဖုး 11 သီ 6 လါ 2025 တၢ်ဆၢကတီၢ် 12 နၣ်ရံၣ်ကွဲးလီၤဝဲတၢ်ကလါ ဖဲ 11 သီ တလါညါအံၤ တဲဝဲဒၣ် မဟါတနံၤနီၢ်ဆိနီၤ, နာ်က့တၢ်ကစီၣ်န့ၣ်ဟးထီၣ်တနံၤညါအံၤဖဲမုၢ်ထူၣ် တၢ်ကစီၣ်သန့လၢ မတ္တိชน online ပာ်ဖျါထီၣ်ဝဲဒၣ် တဲဝဲဒၣ်နီၤ, ပှၤ သုးလၢမူဖးဖီ သုးလၢကဘီယူၤပူၤန့ၣ်သ့နီၤ, ပှၤသၢဂၤန့ၣ် မ့ၢ်ဝဲဒၣ် พันอากาศเอก สุขเกษม พลอากาศเอก ဝံသးစူၤ สุขเกษม พรหมพันธ์ชัย အဝဲဒၣ်န့ၣ်မ့ၢ်ပှၤမၤတၢ်လၢ special ปฏิบัติการพิเศษ နီၤ, တဲဝဲအိၣ်ဝဲဒၣ်လၢ သုးကလၢၤလီၢ်န့ၣ်ခံ ဒီးလၢ กองร้อย န့ၣ် ခံစ့ၢ်ကီး กองพัน န့ၣ် ခံစ့ၢ်ကီး, ခံခံခံလဲၤလၢလီၤ အသုးကလၢၤဖးဒိၣ်န့ၣ်နီၤ, လၢ special အတၢ်ဖံးတၢ်မၤလၢမူဖးဖီသ့ၣ်တဖၣ်နီၤ, တၢတဂၤအဝဲဒၣ်န့ၣ် ဒီးခံဂၤတဂၤန့ၣ် พลอากาศเอก สุวัฒน์ ภูณเทพ အဝဲဒၣ်န့ၣ် ဘၣ်ဃးလၢကျိ sniper သရၣ် ခိးခးခူသူၣ်တၢ် ซุ่มยิง နီၤ တဲဝဲဒၣ်နီၤ, အဝဲဒၣ်န့ၣ် အိၣ်ဝဲဒၣ်လၢ หน่วยบัญชาการอากาศโยธิน သၢဂၤတဂၤန့ၣ် จ่าอากาศเอก เชษฐนุพงษ์ อัจปัญญา နီၤ, အဝဲဒၣ်န့ၣ် မ့ၢ်ဝဲဒၣ်ပှၤ special လၢအ အိၣ်ဒီးလဲၤမးလၢပှၤစဲးနီၣ်လဲၤလဲၤလီၤ ပှၤတဒူၣ်အံၤတဲဝဲဒၣ်နီၤ, ဒီးပှၤသၢဂၤအံၤ အမၤမတၤဒုလဲၣ်နီၤ, အဘၣ်မတၤဒုလၢ အကဲသုးလၢမူဖးဖီ တဘၣ်မတၤဒုလၢအလဲၤအိၣ်လၢထံကျါလဲၣ်, အဝဲဒၣ်န့ၣ် တၢ်မၤသးဒ်အံၤ အခီၣ်ထံးန့ၣ် သုးဖါသူထၣ်ဖျါတဒူၣ်န့ၣ် ဘၣ်သုးတလဲအလီၢ် ဘၣ်လဲၤအိၣ်ဝဲဒၣ်လၢတၢ်လီၢ်တၢ်ကျဲလၢအဝဲဒၣ်ဘၣ်ဂ့ၢ်ဂူဝဲဒီး Cambodia ထံၣ်ဧါ, အဝဲဒၣ်ပာ်ဆှၢလီၤကဒါက့ၤဝဲဒၣ်သုးလၢမူဖးဖီ ဟဲအိၣ်တခဲအလီၢ်ဖဲန့ၣ် ဖဲမဲၣ်နၢခိၣ်အကပၤန့ၣ် တၢ်လၢထံကျိခိၣ်တဘိန့ၣ် ဖးလဲၢ်န့ၣ် အဒိၣ်နီၣ်မ့ၢ်ဃိလီၤကျိဒံး ထီဘၣ်, အထီတထီန့ၣ် လၢတရူးကီၢ်န့ၣ် ဟဲလီၤတုၤလၢယိၤကီၢ်လီၢ်ဆူကီၢ်ပယီၤ လီၢ်ဆူပီၣ်လဲၣ်န့ၣ်, အဝဲဒၣ်န့ၣ် ဟဲအိၣ်ဝဲဖဲန့ၣ်ဒီးတဲဝဲဒၣ် အဝဲဘၣ်လူၤတဲာ်က့ၤယၤနီၤ, တၢ်လီၢ်တၢ်ကျဲခီန့ၣ်လၢ သဝီန့ၣ် တဲဝဲဒၣ် บ้านบุ่งขี้เหล็ก နီၤ, ตำบล ခီန့ၣ် นาแว อำเภอเขมราฐ ကီၢ်ရ့ၣ်ခီန့ၣ် อุบลราชธานี အဘူးလိာ်သး, ဘူးလိာ်သးဒီးအဝဲဒၣ်တၢ်ဘၣ်ဂ့ၢ်ဂူန့ၣ်, ဘၣ်ဆၣ်အဝဲကဘၣ်လဲၤခိးက့ၤဝဲသုးဖါသူအလီၢ်, လၢသုးဖါသူဘၣ်လဲၤအိၣ်တၢ်မဲာ်ညါအဃိ ဖဲန့ၣ်အခါန့ၣ် အဝဲဘၣ်အိၣ်ခိးတၢ် ဘၣ်စံးချံလၢဟဲကဘီလၢဟဲသ့ၣ်တဖၣ်န့ၣ် ခီဃီၤလၢယိၤကီၢ်တကပၤ, ကခီဃီၤလၢ အဝဲဒၣ် လီအကီၢ်တကပၤ မ့တမ့ၢ်ဘၣ်လၢ တရူးအကီၢ် ကလဲၤဖဲလဲၣ်တကပၤလဲၣ်လၢ Cambodia ကီၢ်ဧါ, အဝဲဒၣ်န့ၣ်ကဘၣ်ကွၢ်ထံဝဲ ဒီးတဲဝဲဒၣ်ဖဲ ပှၤသၢဂၤန့ၣ် သုးခိၣ်ဖးဒိၣ်လၢမူဖးဖီသၢဂၤန့ၣ် အဝဲဒၣ်ကွၢ်ဝဲဒၣ်လၢမၤပလူယၤ, ကွၢ်ကွၢ်ဝဲ ဟိၣ်အံၤထံၣ်ဝဲဒၣ် တဲကစီးသ့ၣ်တဖၣ်န့ၣ် အိၣ်မးတဖျၢၣ်တဖျၢၣ် ဆီလီၤသးလၢကီး တၢ်အိၣ်ဒီးကီးလၢကျါန့ၣ် အဝဲထံလဲၤဝးဝးနာ်က့ အဝဲဒၣ်န့ၣ် သူဃ့ထီၣ်ဝဲဒၣ်လၢတၢ်ဘၢၣ်စၢၤန့ၣ် တၢ်ခၢၣ်သးန့ၣ် ဘၣ်တၢ်ပာ်လီၤဖဲန့ၣ် တရၢးဝဲဒၣ်န့ၣ် ကမ့ၢ်ကသံၣ်မူၤဘှီးလီၤန့ၣ် အဝဲသ့ၣ်တဖၣ်န့ၣ် ကၠီၤစုၤဝဲဒၣ်ဒီး ယိၤကီၢ်တကပၤန့ၣ် အမ့ၢ် 500 တဲဝဲဒၣ်နီၤ, လဲၤဃီၤဖဲထံခၢၣ်သးန့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ်အမူအဒါဒံး, မ့ၢ်လဲၤဃီၤတုၤလၢထံနံၤထံးန့ၢ်ပာ်ဒုးတမ့ၢ်လၢၤဘၣ်. အဃိသတးန့ၣ် တၢ်ခွဲးဖးဝဲဖးဖီယါန့ၣ် အဝဲဒၣ်ကွၢ်ဝဲဒၣ်ဒီး သ့ၣ်ညါဝဲဒၣ်လၢ ကမ့ၢ်တၢ်လၢအကမၣ်တၢ်သိၣ်တၢ်သီတမံၤမံၤဒီး အဝဲဒၣ်န့ၣ် ဒီးတၢ်နကဲသုး မူဖးဖီဒီတဖုညါအဲၣ်နီၤ, နသၢဂၤဒီးသုးခိၣ်ဖးဒိၣ်ဒီး နကိးပှၤသဝီဖိအချံဒီး လဲၤနီၣ်န့ၢ်နၤဒီးဝံၤဒီး အဝဲပထံၣ်ဝဲဒၣ်လၢပှၤသဝီဖိအချံဝါတခိၣ်, ပထီၣ်ဝဲသၢဂၤခိးဝါဝဲ, တၢ်လၢ နဝါချံန့ၣ် သူမှဲကျိ နာ်က့ထံဒုလီၤငိၤငိၤန့ၣ် နတဝါလံၤဘၣ် ဝါတသ့ဘၣ်. ပှၤမုၣ်ပှၢ်န့ၣ် လဲၤကၠီဒီးတခွဲဘိန့ၣ် ဝါဝဲညီကၣ်ကံၤလီၤ. ဝါဝါဝါဝဲ အခိၣ်ထီၣ်ယၤအံၤ အဝဲအိၣ်ပတုာ်ထံဆူလီၤ အဝဲဝါကဒီး ဝါဝါဝါတကပၤဒ့လီၤ. ဘၣ်ဒီးနပှၤသုးဖိသၢဂၤအံၤန့ၣ် သုးလၢမူဖးဖီသၢဂၤအံၤ ဘၣ်ဒီးတဝါဘၣ်ချံဘၣ်နၤ, ကဝါဝဲတဒိၣ်တဆံးလၢထံဂၢၢ်န့ၣ် ထံဆူၣ်န့ၣ် ဘၣ်ဒီးတဝါဘၣ်ဝဲဘၣ်. တဲဝဲဒၣ်ဖဲလၢလဲၤဝါချံလၢ အဝဲလၢ ဃီဃာ်အကျါ နာ်က့ထံဆူၣ်ထံယီၤနီၤ, ဒီးထံဆူၣ်န့ၣ် ထံဆူၣ်ဝဲဒၣ်အချံန့ၣ် တၢ်ဝးတရံးဝဲအသးန့ၣ်ဒီး ချံန့ၣ် တကျၢၤဝဲဒၣ်သုးပီကျါ, ဒီးနသုးသၢဂၤန့ၣ် လီၤတဲာ်ဝဲလၢထံကျါန့ၣ် ယိၤသုးနီၤ လီၤတဲာ်ဝဲလၢထံကျါန့ၣ် ကျဲးစၢးနၤပီၢ်ယၤပီၢ်ယၤန့ၣ် အဝဲခံဂၤပီၢ်ဂၤဃီက့ၤဝဲ, မ့မ့ၢ်အဝဲတဂၤန့ၣ် လီၤမၢ်ဝဲဒၣ်လၢထံခၢၣ်သးန့ၣ်လီၤ. တၢ်ကစီၣ်ကွဲးဝဲဒ်န့ၣ် ပှၤလၢအလီၤတဲာ်တဂၤန့ၣ် พลอากาศเอก สุขเกษม พรหมพันธ์ชัย နီၤ အဝဲဒၣ်န့ၣ်မ့ၢ်ပှၤလၢ အတကိးကျါန့ၣ် အမ့ၢ်တၢ်ခိၣ်နီၢ်ဆိ ဘၣ်ဒီးတပီၢ်လိထံပသံးက့ဘၣ်, နီၢ်ကီၢ်ကၢ်ဒီး ပတီၢ်လၢ အဝဲဒၣ်ကျိပၤတံဘးကါ หน่วยงานโยธิน ဒုး လၢအကးဒီး ကဘၣ်သ့ဝဲဒၣ်ကိးမံၤဒဲး, အဝဲဒၣ်ဒုး မ့ၢ်တကၠီးလိဘၣ်ဘၣ်ယံၤဧါ တသ့ၣ်ညါဘၣ်, မ့တမ့ၢ်ဘၣ် แม่น้ำโขง ဃ့အီၣ်ဆၣ်ဃီ ပတဲတဘၣ်ဘၣ်နီၤ, แม่น้ำโขง ဒုးတၢ်အီၣ်ပှၤညီတနံၣ်တနံၣ် ဒီဒူၣ်ဒီထၢလီၤ. အဃိသတးန့ၣ် အဝဲဒၣ်န့ၣ် လီၤမၢ်ဝဲဖဲန့ၣ်န့ၣ်လီၤ. လီၤမၢ်ဝဲတၢ်ဆၢကတီၢ်န့ၣ် 6 နၣ်ရံၣ်အသီ 10 ဖဲမဟါ, 6 နၣ်ရံၣ်, ဒီးတထံၣ်ဃီဃီန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အတံၤသကိးသ့ၣ်တဖၣ် ကိးစဲးဒီးပှၤဟဲမၤစၢၤနီၤ, ပှၤလၢယူၤထံမံၤဟူသၣ်ဖျါတဒူၣ်န့ၣ် ဒီးဟဲဃီၤဒီးယူၤဃုဝဲဒၣ် ကိးစ့ၢ်ကီးလၢသုး အပှၤယူၤထံသ့သ့ၣ်တဖၣ်လၢ သုးလၢထံကျါတကပၤလၢ နဝံကယိထံဧါ မ့ၢ်ဝဲဒၣ် ထၣ်ဟးရၢလၢအယူၤထံသ့သ့ၣ်တဖၣ်န့ၣ် ဟဲလူၤဃုဝဲဒၣ်ဒီး oxygen ဒၢန့ၣ် နဃုကဘၣ်ဝဲလဲၣ်နီၤ, ထံဒုခွံးခွးတမီၢ်န့ၣ်ညါ ဘၣ်လၢထံဒိၣ်ခါဒီး အဃိန့ၣ် ဃုဝဲတဘၣ်ဒံးဘၣ် တဲဝဲဒၣ်နီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဝဲဘၣ်တၢ်ပာ်ဖျါထီၣ်အီၤ ဒီးကဲထီၣ်ဝဲဒၣ် ပကတဲယလဲၣ် လီၤမၢ်ကွံာ်ဝဲပှၤလုၢ်ဒိၣ်ပှ့ၤဒိၣ် လၢအအိၣ်ဒီးအလီၢ်လၤ အအိၣ်ဒီးအတၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့တဂၤန့ၣ်လီၤ. အဃိသတးန့ၣ် အဝဲဒၣ် ကိးဃီၤအါထီၣ်ကဒီးဝဲဒၣ် တဲဝဲဒၣ်ပှၤဃုတၢ်လၢထံကျါတဒူၣ်န့ၣ် ကိးအါထီၣ်ကဒီးဝဲ, ဘၣ်ဆၣ်သနာ်က့ဃုတထံၣ်ဒံးဘၣ်, ကလီၤဆွံဖးယံာ်ဧါတဲတဘၣ်ဘၣ်. ဘၣ်ဆၣ်သနာ်က့ ပှၤကညီန့ၣ်တုၤလၢအလီၤအုး အပူၤထီၣ်ဘျီန့ၣ် အထီဖီတၢ်သး ကလီၤအိၣ်တ့ၢ်လၢ တၢ်နၢၣ်ထံးဧါ ကလီၤအိၣ်တ့ၢ်လၢ်လၢ်ဒုးတဲတဘၣ်ဘၣ်, ဘၣ်ဆၣ်ဃုဝဲဒၣ်တဘၣ်ဒံးဘၣ် တၢ်ကစီၣ်စံးဝဲ. အဃိသတးန့ၣ် တၢ်တသ့ဘၣ်ဒုး ယဆိကမိၣ်အဝါချံမ့ၢ်သ့ဒုး ချံတလီၤဘၣ်ဧါ, ပှၤလၢအဝါညီနုၢ်ချံတဒူၣ်န့ၣ် နာ်က့ချံဝါညီတၢ်တဒ်သိးချံစဲးတဝါ, ဒီး ပီထံမ့ၢ်သ့က့ဒီး ကဲသုးခိၣ်အပတီၢ်တမီၢ်န့ၣ်ညါဒုး မၤစၢၤလိာ်သးမ့ၢ်သ့ဒုး ယဆိကမိၣ်သးကပူၤဖျဲးက့ၤ, ဒီးတမံၤဒီးအတၢ်ဟဲဝံတုၤလၢအဝဲကဘၣ်သံယၤဒုးတဲတဘၣ်ဘၣ်, အလီၤနံၤယဲနီၤ. ယိၤသုးမုၢ်ဖးဖီ သုးခိၣ်သၢဂၤ ဝါဃီၤချံဒီး ချံတကျၢၢ်ဒီး လီၤအုးသံ, လီၤမၢ်လီၤထွံသံတဂၤ, အဝဲခံဂၤပူၤဖျဲး, တၢ်န့ၣ် မ့ၢ်ပကတဲဒီးဝဲတၢ်မ့ၢ်အတၢ်မၤလိ န့ၣ်မ့ၢ်အဖျိထီၣ်ဝဲ ကဘၣ်ဖျိလိၤလိၤနီၤ, မ့ၢ်တဖျိလိၤလိၤဘၣ် တကဲဘၣ်ပတီၢ်တမီၢ်အံၤဘၣ်. တဘၣ်တဘၣ်ဝဲ အါတက့ၢ်လၢဒိးကဘီယူၤ နီၣ်ကဘီယူၤဒုး ပကတဲမးလၢ အိၣ်အါလၢကဘီယူၤခိၣ်လၢထံကျိတပၤဒီးတနၢၤဝဲဘၣ်, ကကဲထီၣ်သးသ့သ့သ့န့ၣ်လီၤ. အဝဲမ့ၢ်တၢ်ကစီၣ်လၢ ကီၢ်ကၠီၣ်တဲၣ်ပူၤ လၢမဲၢ်နၢခိၣ် သုးလၢကဘီယူၤပူၤ သုးလၢမူဖးဖီ လီၤအုးသံလၢထံ အဝဲန့ၣ်အကြၢးကဒါယဲၢ် တၢ် နအိၣ်လၢတၢ်ဖးဖီနလီၤအုးထံဒုးကဲ, မ့မ့ၢ်လၢနလီၤကလံၤဒၢ နလီၤတသ့ဘၣ်ဒီး နလီၤတဲာ် အိၣ်တ့ၢ်လၢသ့ၣ်ခံဝၣ်ခံနသံဒီး အဝဲနမံၤဟီကၢ်, ဒီးမ့မ့ၢ်ကဒီးလၢသုးလၢထံကျါ လီၤအုးသံဒီး အဝဲဒၣ်န့ၣ် အဟီကၢ်ကဒီးက့ၤ. အဝဲဒၣ်န့ၣ်မ့ၢ်တၢ်ကစီၣ်တခါ ဟဲတဲပျးဝံၤဒီပုၢ်ဝဲၢ်, ဒီးမ့ၢ်တၢ်ကစီၣ်တခါလၢအမံၤဒိၣ်သၣ်တုၤစ့ၢ်ကီး လၢခးစိကွဲးလီၤဝဲလၢတနံၤအံၤန့ၣ်လီၤ. မၤတံၤဆိ အိၣ်ဆူၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ စံးဘျုးဒီပုၢ်ဝဲၢ်အဒိၣ်အအါ ဃူဃူဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.